ဂီၤလၢအဂ့ၤ တမူတကိးသ့ၣ်တဖၣ်နီၤ, တဂီၤညါအံၤ ဘၣ်လၢယအိၣ်လၢကစၢၢ်ခိၣ်ခဲခါအံၤ, အိၣ်လၢကစၢၢ်လၢအထီကတၢၢ် လၢအဖုထၣ်စီၤယါ တဖျၢၣ်အဖီခိၣ် ပကိးဝဲဒၣ်လၢ မီၣ်ကံလိၤ ပတုာ်မီတကါဖဲအိၣ်ဒီး network တစဲးဖိ ဒီးယအိၣ်ဒီးတၢ်ကစီၣ်တခါ ယဟံးန့ၢ်ဝဲဒၣ်လၢ Thai PBS News နီၤ. Thai PBS News န့ၣ် ကွဲးလီၤဝဲဒၣ်ဖဲတနံၤညါအံၤလီၤ. ဖဲ 16 သၢ 2020 တၢ်ဆၢကတီၢ် 7 နၣ်ရံၣ် 33 ပနံးဖဲမဂီၤ ကွဲးလီၤဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ် ท่อส่งน้ำมันไนจีเรียระเบิด เสียชีวิต 15 คน သိအဝဲဒၣ်ပှၤဆှၢသိအပျီ လၢဟီၣ်ခိၣ်ဖီလာ်လၢ Nigeria န့ၣ် တဲဝဲဒၣ်အဝဲပိၢ်ဖး ဝံၤဘျီန့ၣ်ဒီးပှၤသံဝဲဒၣ် 15 ဂၤန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤ, တဲဝဲဒၣ်လၢ ဖဲ 16 သီ လါမၤရှးတနံၤညါအံၤ 16 သၢ 2020 တၢ်ကစီၣ်ပာ်ဖျါထီၣ်တဲဝဲဒၣ်လၢ အဝဲဒၣ် သိပျီ လၢဘၣ်တၢ်ဆှၢဝဲဒၣ် လၢဝ့ၢ်ပူၤအသိပျီန့ၣ် လၢဘၣ်တၢ်ဘျၢဃာ်လၢဟီၣ်ခိၣ်လာ်န့ၣ် ပိၢ်ဖးဝဲဒၣ်လၢဝ့ၢ်တဖျၢၣ်န့ၣ် ပကိးဝဲဒၣ် Lagos ဝ့ၢ် Lagos လၢ Nigeria တဲဝဲဒၣ်ဝ့ၢ်တဖျၢၣ်အံၤန့ၣ် မ့ၢ်ဝဲဒၣ် မုၢ်ကျိၤဝဲၤကွာ်လၢအဒိၣ်ကတၢၢ် ဝ့ၢ်တဖျၢၣ်လၢ Nigeria အကီၢ်, ဒီးတဲဝဲဒၣ် အဝဲအတၢ်ပိၢ်ဖးအသဟီၣ်န့ၣ် ဒုးဟးဂူာ်ဟးဂီၤဝဲဒၣ် တၢ်နးမး, ခီပညီဒုးကဲထီၣ်ဝဲဒၣ်တၢ်ဟးဂူာ်ဟးဂီၤနးမးန့ၣ်လီၤ. ဒီးပှၤဘၣ်ဒိဘၣ်ထံးန့ၣ် တဘျုးဂၤညါ, ဒီးပှၤသံဝဲဒၣ်တပျၢ်ဃီ လၢသိပျီပိၢ်ဖးတဘျီညါအံၤန့ၣ် 15 ဂၤတပျၢ်ဃီ, ဒီးဒၢးလီၢ်သ့ၣ်တဖၣ်န့ၣ် ဟးဂူာ်ဟးဂီၤဝဲဒၣ် တစှၤန့ၢ်ဒံးအဖျၢၣ် 50 ဘး, အဝဲန့ၣ်တၢ်ကစီၣ်ပာ်ဖျါထီၣ်တဲဝဲဒၣ်ဒ်န့ၣ်, ဒီးဖဲလၢ တၢ်ကွဲးလီၤဝဲဒၣ်အဆၢကတီၢ်ခါန့ၣ်ဒီး ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် လဲၤထုးထီၣ်ဝဲဒၣ်ပှၤလၢအဘၣ်ဒိဘၣ်ထံးသ့ၣ်တဖၣ်န့ၣ် ကရီလဲၤဆှၢဝဲဒၣ်လၢတၢ်ဆါဟံၣ်န့ၣ်လီၤ. ပၢၤကီၢ်န့ၣ် ပာ်ဖျါထီၣ်တဲဝဲဒၣ်လၢ အဝဲဒၣ် မ့ၣ်ပိၢ်အသဟီၣ်တဘျီညါအံၤ သိပျီပိၢ်ဖးအသဟီၣ်တဘျီညါအံၤန့ၣ် ဒၢးအါဖျၢၣ် လီၤမုၢ်လီၤပှီၢ်မး, ပတီၢ်လၢဒၢးလီၤပှီၢ်ညါနီၤ ခီပညီန့ၣ် ဖးဆူၣ်ညါတၢ်တခါအံၤ တဘၢသးဒီးမ့ၣ်ပိၢ်လီၤ. ဘၣ်ဆၣ်နာ်က့ဒီးသိပျီပိၢ်ထီၣ်တၢ်လီၤ. အဂ့ၢ်အကျိၤလၢလီၤတံၢ်လီၤဆဲးခီန့ၣ် တဲဝဲဒၣ်တဘၣ်တၢ်သ့ၣ်ညါဝဲဒၣ်ဘၣ်. မ့ၢ်လၢအပိၢ်ထီၣ်တဘျီညါအံၤန့ၣ် မ့ၢ်အဟဲသးလၢအကျဲဒ်လဲၣ် ဒီးတဲဝဲဒၣ်လၢ Nigeria အကီၢ်န့ၣ် တဲဝဲဒၣ်တၢ်ကဲထီၣ်သးဒ်အံၤန့ၣ် အဘျီအါမး, အဘျီအါမး ဟဲသးအါဒၣ်တၢ်တက့ၢ် တဲဝဲဒၣ် လၢသိသ့ၣ်တဖၣ်န့ၣ် ဘၣ်တၢ်အီၣ်ဟုၣ်အီၤ ခီပညီန့ၣ် ဘၣ်တၢ်ဘၢၣ်ဖျိဝဲဒၣ်သိပျီန့ၣ် ဒီးဘၣ်တၢ်ဟုၣ်ကွံာ်ဝဲဒၣ်သိ ဝံၤဘျီန့ၣ် တဲဝဲဒၣ်တၢ်ဂ့ၢ်တၢ်ကျိၤလၢအဂၤကဒီးတခါဒီးန့ၣ်ဒီး ယိၤတဲဝဲဒၣ်လၢ ကီၢ်ဝံနၢ်စကၣ် ကၣ်ဝံနၢ်စကၣ်မး ခီပညီပှၤမၤပြူထီၣ်တၢ် ပှၤမၤတၢထီၣ်တၢလီၤတၢ် ဒွဲၣ်ဝဲဒၣ် သိပျီန့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်လၢ Africa အဲၣ်ဝံသးစူၤ Nigeria န့ၣ် မ့ၢ်ဝဲဒၣ် ကီၢ်တဘ့ၣ်လၢအထုးထီၣ်ဝဲဒၣ်သိ အဒိၣ်ကတၢၢ်လၢ Africa အကီၢ်န့ၣ်လီၤ. အဃိသတးဒီးအဝဲန့ၣ်ဒီး မ့ၢ်ဝဲဒၣ်သိပျီပိၢ်ဖးလၢ Nigeria ပှၤသံဝဲဒၣ် 15 ဂၤ ဒီးပှၤဘၣ်ဒိဘၣ်ထံးဒီဒူၣ်ညါ ဒီးပှၤဒၢးဟးဂူာ်ဟးဂီၤ တစှၤန့ၢ်ဒံးအဖျၢၣ် 50 ဘးန့ၣ်လီၤ. ဒီးတၢ်ဂ့ၢ်တၢ်ကျိၤလၢ သိပျီပိၢ်ဖးတဘျီညါအံၤ တဲဝဲဒၣ်ဘၣ်တဘၣ် ကမ့ၢ်ဘၣ်ဖုးပှၤဝ့ၢ်ဖိ ပှၤသဝီဖိသ့ၣ်တဖၣ်န့ၣ် အီၣ်ဟုၣ်သိ မ့ၢ်ဝံၤဘျီန့ၣ် ဒီးမ့တမ့ၢ်ဘၣ်ခီန့ၣ် မ့ၢ်ဘၣ်ဖုးပှၤမၤတၢထီၣ်တၢလီၤတၢ်သ့ၣ်သ့ၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် တၢ်ကစီၣ်ဖုၣ်ကိာ်ဖိတခါ ဘၣ်မတၤလဲၣ် ယအိၣ်တၢ်လီၢ်တတီၤအံၤန့ၣ် အ network တအဲၣ်ဆူၣ်ဘၣ်အဃိသတးဒီး ယ post လီၤန့ၢ်ဧါတန့ၢ်ဧါ ယတဲတဘၣ်ဘၣ်. တၢ်ကစီၣ်တခါအံၤန့ၣ် အဃိသတးဒီးအဝဲအံၤန့ၣ်ဒီး မ့ၢ်ဝဲဒၣ် ဟီၣ်ခိၣ် အတၢ်ကဲထီၣ်အသးတခါကဒီးလၢ Nigeria အကီၢ် လၢ Africa အတၢ်ပၢတကပၤန့ၣ်လီၤ. တဂီၤညါအံၤဒုးသ့ၣ်ညါဆိ တမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.